ပှၤလီၤဒိၣ်န့ၣ် ပလီၤဒိၣ်အိၣ် အဃိန့ၣ် ပသုးယဲၢ်လၢညါန့ၣ် ဃူကၢၣ်ပမၤဝဲဘၢန့ၣ်ညါပဝဲ အဃိန့ၣ် ဟ့ၣ်လီၤသး တၢ်ဒိကနၣ်တဂၤဒီးတဂၤန့ၣ် ဒီး ပဒိၣ်ငါဘီဟ့ၣ်ကူၣ်န့ၣ်မ့ၢ်လီၤ. ဃူဒီးကျိဖီန့ၣ် ပှၤလၢတဖီၣ်ညီနုၢ်ကျိဖီဘၣ်ကန့ၣ် ကွၢ်ထွဲအီၤ, ပတၢ်အံၤမ့ၢ်ဒၣ်ပတၢ်ဂံၢ်စၢ်ဘါစၢ်လီၤ. ခီဖျိလၢ ပအိၣ်ဒီးပတၢ်ရဲၣ်တၢ်ကျဲၤလၢပခိၣ်ပနၢ်ကဟ့ၣ်န့ၢ်ပှၤတၢ်သရိမးဒီး ခီဖျိလၢရဲၣ်ကျဲၤဒီးထီၣ်ဘးဒံးအဃိန့ၣ် ပှၤလၢအနၢ်ပၢၢ်အဃိန့ၣ် ကွၢ်ထွဲလီၤက့ၤသး ခဲကတၢၢ်လၢကျိဖီန့ၣ် သုကမၤန့ၢ်ဝဲန့ၣ် ပမၤက့ၤတဘၣ် ပှၤလၢတနၢ်ပၢၢ်ဘၣ်န့ၣ် ပှၤတဲန့ၣ် ပှၤသိၣ်ပှၤသီန့ၣ် သးထီၣ်တဂ့ၤ, ကွၢ်က့ၤလၢပှၤတဲဝဲန့ၣ် ယလဲၣ်, ပှၤမၤပျးဝဲန့ၣ် ယလဲၣ်, တိၢ်နီၣ်န့ၣ် ကျိန့ၣ်သု ဝံၢ်ဆါဖျ့ဘၣ်လိာ်သးန့ၣ် ပမၤဂ့ၤဘၣ်ဘၣ်. အဃိန့ၣ် အိၣ်ဒီးတၢ်ပလီၢ်သး အိၣ်ဒီးတၢ်ဒိကနၣ်န့ၣ် ပသးလီတၢ်ဒိကနၣ်ပက့ၤန့ၣ် တၢ်ဝဲန့ၣ် မ့ၢ်တၢ်ရ့ဒိၣ်ကတၢၢ်လီၤ. ဝံၤဒီး ပကဲပှၤမၤ ပမၤသကိးဒီး နညီလိာ်တၢ်သူၣ်ဖှီၣ်ဘၣ်သးလီၤ. မ်ပနုာ်ကိးနံၤကိးဒဲး အိၣ်ဒီးတၢ်သူၣ်ဖှီၣ်ဃီကိးဂၤဒဲး, မၤနီၢ်နီၢ်တဲပသကိးဒီး ဟ့ၣ်ဘၣ်လီၤသးဒီး ပှၤတနီၤနီၤဟဲတုၤလၢဘ့ၣ်လူၤဝဲတဲ လၢဘၣ်မုာ်ဘၣ်မုာ်ဘၣ်မုာ် ဘၣ်မနုၤဘၣ်မ နုၤ တဲဟ့ၣ်ဘၣ်လီၤသး တၢ်ခါန့ၣ်မ့ၢ်န့ၣ် ယလီၤကီဖးဆါညါမး တၢ်လၢ ပထၢပူၤမ့ၢ်ဂ့ၤ လၢအဝဲတၢ်ချၢပူၤ တၢ်စံးတၢ်ကတိၤလၢကဒုးအိၣ်ဒီးတၢ်လီၤပြံလီၤပြါန့ၣ် ဟဲက့ၤကိးန့ၢ်အသရၣ်လၢယအိၣ်န့ၣ် ပတသးလီတၢ်စံးတၢ်ကတိၤလၢကဒုးအိၣ်ဒီးတၢ်လီၤပြံလီၤပြါ, ပသးလီတၢ်စံးတၢ်ကတိၤလၢကဒုးအိၣ်ဒီး တၢ်ဃူတၢ်ဖိးတၢ်အဲၣ်တၢ်ကွံလီၤ. တၢ်စံးတၢ်ကတိၤလၢကဒုးအိၣ်ဒီးတၢ်လီၤပြံလီၤပြါ တၢ်လီၤသ့လီၤဖးန့ၣ် ဟဲက့ၤကိးဆူယအိၣ်အံၤ, ယကဟ့ၣ်အီကသံၣ် ကသံၣ်ခိၣ်အိၣ်ယဲ တဲဝဲလၢ အတဲဝဲဝဲၢ်ဒဲးပှၤတလိၣ်ခိးက့ဘၣ် သးယဲၢ်ပှၤဘၣ်ခိးက့, ဝဲၢ်ဒဲးပှၤမ့ၢ်သးယဲၢ်ပှၤမ့ၢ်ဒီးသးယဖုဖီလီၤ. ဝဲၢ်ဒဲးပှၤမတၤပှၤပတခွဲးထီၣ်ဘၣ်, ယတခွဲးန့ၢ်သုနီတဘျီဘၣ်. တၢ်လၢသုးနထီထီၣ်အိၣ်တၢ်လီၢ်န့ၣ် ကဘၣ်ခိးက့လီၤ. ဝံၤဒီးက့တခါန့ၣ် ယတဲသု, ပှၤလၢခိးက့တဂၤန့ၣ် ပှၤလၢအမံက့ၤန့ၣ် တၢ်သမူန့ၣ်အိၣ်လၢက့ဖိတဂၤန့ၣ်အစုပူၤလီၤ. ဖဲအဝဲလီၤမူဒါခါ လီၤတဲာ်တဲာ်ဖျုဖျု, မ်သုတဘၣ်မံခ့မံတပ့ၤတဂ့ၤ, က့န့ၣ် သုတဒူၣ်လၢပှၤတဂၤလၢခိးက့မံန့ၣ် ဒုၣ်ဒါမ့ၢ်အချၢန့ၣ် ပှၤလၢအမံက့ၤန့ၣ် ပာ်ဃုာ်လၢာ်လီၤဝဲန့ၣ်. အဃိန့ၣ် ပထီဘိန့ၣ် ဘၣ်အိၣ်ဒီးတၢ်ပလီၢ်သး, ယဲယတဲသုရှဲရှဲလီၤ ပတုာ်ဒီးတၢ်ခးလၢခိၣ်နၢ်လီၤ, အဝဲပတပတုာ်ဘၣ်. ပတၢ်ပလီၢ်သးန့ၣ် ကဘၣ်အိၣ်ဒီးပှၤထီဘိလီၤ.